ကဲ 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 ကဲနီၤ ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါအဂီၢ်ဒုး ကတဲမးယဲလီၤနီၤ, ဒ်သိးလၢတၢ်ကစီၣ်ဒီးမ့ၢ် ယတမ့ၢ်တၢ်ကစီၣ်ဒီးမ့ၢ်ယဲနီၤ, ယအဲၣ်ဒိးယလဲၤထံၣ်ဝဲတၢ်တခါန့ၣ် ယအဲၣ်ဒိးတဲပၠးဒီးတစဲးနီၤ. ယအဲၣ်ဒိးတဲပၠးတစဲး အဝဲတၢ်တခါန့ၣ် ပကတဲယၤလဲၣ်နီၤ, အဝဲကွဲးလီၤဝဲဒၣ် အခိၣ်တီဒုးနီၤ, အကွၢ်ဝဲန့ၣ်နီၤ, အခိၣ်တီဒုးနီၤ အကွဲးဝဲဒၣ်လၢ တလၢၤကျိာ်မးနီၤ, တလၢၤကျိာ်နီၤ, ကွဲးလီၤဝဲဒၣ်တဲဝဲဒၣ်န့ၣ် ဆ့ၣ်ကျိာ်မတၢ်ကၠီ ပျၢ်ဟီၣ်ကျိာ်ကျဲမနုၤ တၢၣ်တၢၣ်တၢၣ်ကၠီပျၢ် မ့မ့ၢ်လၢအဝဲဒၣ် အကွဲးဂ့ၤလၢ အခီၣ်ထံး အမဲာ်ညါလၢအဝဲတခါန့ၣ်နီၤ တဲဒၣ်လၢ တၢ်ကစီၣ်တခါအံၤန့ၣ်နီၤ အဝဲဟဲလၢဝဲဒၣ် သတင်းခေါင်းစဉ် တဲဝဲ နိုင်ငံမှာ နိုင်ငံ နီၤ, တၢ်တခါန့ၣ် အဃိတၢ်န့ၣ် ယကလဲၤတဲပၠးအဂ့ၢ်အကျိၤတစဲးနီၤ, အဝဲကွဲးလီၤဒၣ်လၢ တလၢၤကျိာ်န့ၣ် တဲဝဲဒၣ်န့ၣ်နီၤ ဆ့ၣ်ကျိာ်မတၢ်ယိာ်ကျၢ် ဆ့ၣ်ကျိာ်ဟီၣ်လၢပျၢ်ကျၢ်ညါကၠိတိာ်ကျဲဒီးနီၤ, ကျိာ်ပကၠီတုၤတပျီၢ်ဟဲပျီၢ်ဟဲပျီၢ်ကျဲ ဆ့ၣ်ကျိာ်မဟီၣ်ကျိာ်တိာ်မလၢနုၤအံၤ ကျိာ်ပျီၢ်ညါကၠီကျဲ ပှၤတဲဝဲဒၣ်နီၤ အဝဲဒၣ်တၢ်ဟဲကဲထီၣ်တၢ်တခါန့ၣ် တဲလီၤတိၢ်လီၤဆီလီၤတိၢ်လီၤလးဒိၣ်မး, ခီဖျိလၢအလီၤဆီန့ၣ် တဲဒၣ်ဒ်လဲၣ်နီၤ, တဲဝဲဒၣ် တၢ်ပိာ်မုၣ်အိၣ်တဂၤနီၤ, တၢ်ပိာ်မုၣ်တဂၤန့ၣ် အဝဲဒၢဝဲဒၣ်န့ၣ် န့ၢ်ဝဲဒၣ်လၢ 15 လါနီၤ, 15 လါညါ မ့ၢ်တၢ်တခါလၢဒၢယံာ်ကတၢၢ်စ့ၢ်ကီးလီၤနီၤ, အဝဲဒၣ်အဃိတၢ်န့ၣ် ပကလဲၤကွၢ်ဒီး တဲဝဲဒၣ်နီၤ, ပျီၢ်တပျီၢ်တိၢ်စ့ၢ်ကျိာ်ဖျိမ့ၢ်ကျး တံၢ်နီၣ်ပျီၢ်ညါမးပျီ တံၢ်ပျီၢ်နၢ်ဆၣ်ချၢ်ဟၣ်မကျိာ်န့ၣ် တံၢ်တကျိာ်န့ၣ်ဟၣ်ပျဲၢ်ကၠီနီၤ, အဃိဒၣ်န့ၣ် တဲဝဲတၢ်တခါန့ၣ် တဲဝဲဒၣ် တၢ်လီၤတိၢ်လီၤဆီတခါန့ၣ် မ့ၢ်ဒၣ်တၢ်လၢ ပိာ်မုၣ်တဂၤဒၢဝဲဒၣ်န့ၢ် 15 လါတဂၤ တဲဒၣ် အိၣ်ဖျဲၣ်လီၤအဖိန့ၣ်နီၤ, အအိၣ်ဖျဲၣ်လီၤန့ၣ် အဖိတဂၤန့ၣ်ဒၣ် အခိၣ်သၣ်ဃံအိၣ်ဒၣ်နွံဖျၢၣ်န့ၣ် ကစၢ်ဘီထၢနီၤ, ပှၤကညီသ့ၣ်ပဒိၣ်စိၤတဃၣ် ပှၤခိၣ်သၣ်ဃံနွံဖျၢၣ် ပတထံၣ်ဘၣ်နီတဘျီဘၣ် တမုၢ်တကိးသ့ၣ်နီၤ, ထံၣ်ဘၣ်နီတဘျီဘၣ်အဃိတၢ်န့ၣ်ဒီး အဝဲဒၣ် ပတထံၣ်နီတဘျီဘၣ်ဒီး ပတနၢ်ဟူဘၣ်စ့ၢ်ကီးဘၣ်နီၤ, ဖိသၣ်တဂၤအခိၣ်အိၣ်ဖျဲၣ်နွံဖျၢၣ်န့ၣ် မ့ၢ်တၢ်တခါလီၤဆီလီၤလးလၢပဂီၢ်ဒိၣ်မး တကိးသ့ၣ်နီၤ. ဝံၤဘျီန့ၣ်နီၤ တဲက့ၤဝဲဒၣ်နီၤ, ညၣ်တၢၣ် ကပျိၢ်နပျီၢ် တပျီၢ်နီၣ် ပျီၢ်နီၣ် ပျဲၢ်ပျီၢ်ချီၣ်နကျဲ ကျီမတၢ်ကျိၣ်စ့န ကၠၢၣ်ကျၢၣ်ပကျၢ်တ့ၢ် မ့ၢ်ကျၢၣ်ပကျၢ်ကၠၢၣ် တၢ်မဟီၣ်ကျီပျၢ်ဆ့ၣ်နီၤ ကျီကျီမကျီဒံး တ့ၢ်နဆၣ်ကျီကျီက့ၤကျီမး မ့ၢ် ကၠၢၣ်တပစုတပျၢ်ကျၢမကျီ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 မကျီတက အဝဲတဲဝဲဒၣ်နီၤ စးထီၣ်ဝဲဒၣ်ဖဲဖိသၣ်တဂၤန့ၣ် အိၣ်ဖျဲၣ်ဝံၤအဆၢကတီၢ်န့ၣ် တဲဝဲနီၤ, ဖိသၣ်တဂၤအိၣ်ဖျဲၣ်ဝံၤဒီးတဲဝဲဒၣ် မၤတၢ်ပာ်သူၣ်ပာ်သးယါလဲၣ်ဒီး တဲဝဲအဝၤတဂၤဒီး ပထံၣ်လီၤဝဲဒၣ်အမါတဂၤဒီး အိၣ်ဖျဲၣ်လီၤအဖိပုၢ်ဒီး ကွၢ်ဝဲဒၣ်ခိၣ်သၣ်ဃံဒီး ပအိၣ်ဝဲနွံဖျၢၣ်န့ၣ်နီၤ, အဝဲအိၣ်တဘူၣ်လၢၤဘၣ်နီၤ, အပျံၤတၢ်န့ၣ်ဒီး အဝဲဃိတီၢ်ဟးဝဲန့ၣ်နီၤ, အဝဲဟးဝဲန့ၣ်ဒီး အမါဒီး အဝဲဒၣ် အိၣ်ဖျဲၣ်လီၤအဖိဝံၤအဆၢကတီၢ်ဒီး အဝၤဒီး အဝဲတထံၣ်ဝဲလၢအဝၤဟးဒၣ်အီၤနီၤ, အိၣ်က့ၤလၢအဖိခံဂၤန့ၣ် မ့ၢ်တၢ်ကီတၢ်ခဲလၢအဂီၢ်ဒိၣ်မးလီၤ တဲဝဲနီၤ, အဃိတၢ်န့ၣ် မ့ၢ်တၢ်ကီတၢ်ခဲလၢအဂီၢ်ဒိၣ်ဒီး ဝံၤလီၤန့ၣ်တဲက့ၤဝဲနီၤ ကၠၢၣ်ပတၢ်ကျီမဟါကျီကၠီၣ်, မ့ၢ်ကျီပတီၢ်နီၤ, ထံၣ်ပျုၢ်ကပျီၢ်န့ၣ် ပျဲၢ်တကျီမကျီန့ၣ် က့ကျါဟါမကျီန့ၣ် က့ဆီကျီပတီၢ်န့ၣ် ကျီတကျီကျါမကျီဆ့ၣ်နီၤ ဟးကျီမနုၤဟ့ၣ်နီၤ, တံၤ ပကျီနပျုၤကၠးပျၢ်တံၤပျုၤကျီမနီၤ တၢ်ကျံၤနချီမကျီဆ့ၣ်န့ၣ် ချီဝဲတကျီ, ပချီနကျီဘၣ်တီၢ်ကၠးပျၢ်ဟါကျီ တကျီဟါကျါပျဲၢ်ဆ့ၣ်နီၤ တၢ်ပျံၤချီမနုၤ တဲဝဲ အဃိဒၣ်န့ၣ် အဝၤဂၤန့ၣ် တဲဝဲနီၤ, တုၤလၢအစံၣ်တဘျီန့ၣ် တဲဝဲနီၤ, အလဲၤတၢ်န့ၣ် အမါဒီးကးပရၢကးပရဲတဘၣ်နီတပူၤဘၣ်နီတကျါလၢ မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ် အဝၤတသ့ၣ်ညါလၢၤဘၣ်နီၤ, အဝၤသ့ၣ်ညါလၢအဖိတဂၤဒ်လဲၣ်ဒီး ကဘၣ်အီၣ်ဂၤတၢ်နုၢ်ထံ တဲဝဲနီၤ, အဖိဂၤဒီးကဘၣ်အီၣ်ဂၤလၢတၢ်နုၢ်ထံဒီး ကမၤဒ်လဲၣ်တၢ်မၤတခိၣ်အံၤနီၤ, ဝၤဒီးတအိၣ်ဒီးကကူၣ်ဆ့ဒီးကူၣ်တသ့ ကမၤတၢ်မၤသ့နီတမံၤနီၤ, အဃိဒၣ်န့ၣ် ဖိတဂၤဒီးကွၢ်လီၤခိၣ်သၣ်နွံဖျၢၣ်ဒီး ဟူဒီးတၢ်အံၤမးခိၣ်ဆံကဲၣ်, အဝဲဒၣ် အသွဲၣ်အစၢၤမးအစိၤလၢအတုၤဂၤလံခီဧါနီၤ, အဆိကမိၣ်ဝဲယါန့ၣ်န့ၣ်မး အတဲဝဲယါန့ၣ်န့ၣ်နီၤ, ဒီးအဝဲဒၣ် ခံ တဲက့ၤလၢခံတဝီဒီးနီၤ, တဲက့ၤလၢခံဝီန့ၣ် စုမပျီၢ်ပတီၢ်ကျၢ်ပတီၢ်နီၢ်ဟီၣ်ပျီၢ်တူၢ်, တံၢ်ကျးကျ့ၤ ကပျီၢ်ဟီၣ် ကပျီၢ်ဟီၣ် ကျီပတီၢ်န့ၣ် ကျီယကီ မ့ၢ်ကီန့ၣ် ကျီမဟီၣ်ကျီ ကျဲးကၠီၣ်တကျါကျီန့ၣ် ဟဲမ့ၢ်တီၢ်ကျၢၢ်ယံၤန့ၣ် ပယုၢ်တပျီၢ်မနုၤဟံ ပျီၢ်ကၠၢ်ကၠၢၢ်ကျၢၢ်မဟါကျဲးပတုာ်န့ၣ် ပျီၢ်ကန့ၣ်ဟဲကျီပျၢၤ တဲဝဲနီၤ. ဝံၤဘျီန့ၣ်နီၤ တဲဝဲဒၣ်အိၣ်လီၤတဲာ်ဒီး တယံာ်တမီၢ်ဒီး အဝဲဒၣ်ပကတဲလၢနီၤ ပှၤတဝီဖိသ့ၣ်တဖၣ်နီၤ ပ ပှၤတဝီဖိသ့ၣ်တဖၣ်ဒီး အဝဲဒၣ်ကွၢ်ဒီးသးကညီၤဘၣ်နီၤ, သးကညီၤဘၣ်အဃိဒၣ်ဒီး နလိၣ်ကိၢ်တဂ့ၤ တဲဝဲနီၤ, နလိၣ်ကိၢ်တဂ့ၤ နဝၤတအိၣ်ဘၣ်ဆၣ်သနာ်က့န့ၣ်နီၤ, ပဝဲဒၣ်သ့ၣ်တဖၣ်ဒီး အဝဲဒၣ် ဖဲဒၣ်ပမၤသ့မၤဘၣ် ပမၤစၢၤနၤသ့နီၤ, ပကမၤစၢၤနၤမၢ်နီၤ, နတဘၣ်လိၣ်အဲၣ်သးဆံးဝဲနီၤ, ဒီးလၢအဝဲဒၣ်အဘုဘ့ၣ်ဘုသးမတၤဒုးအီၣ်အီတအိၣ်ဝဲဒီး အတၢ်အဝဲဒၣ် ပှၤကညီဖဲတဝီပူၤဒုဒီး ကမၤစၢၤတနီၤ, ကမၤစၢၤဒီးဖဲဒၣ်အဝဲဒၣ် အကအိၣ်ဝဲဒၣ် အသးသမူဖျၢၣ်လၢတနံၤအီၤတနံၤအီၤဒီး လၢအဖိခံဂၤဒီး အဝဲဒၣ် အကအိၣ်မူဝဲသ့ အဃိတၢ်န့ၣ်ဒီး အဲၣ်သးဆံးတဂ့ၤ ပှၤတဝီဖိန့ၣ် တဲယၤန့ၣ်နီၤ. ဝံၤဘျီန့ၣ် တဲဂၤဝဲဒၣ်နီၤ, စံၣ်ပျိၣ်တိၢ်မလၢပျိကျ့တဘံ ပျၢ်ပၢၤဘၢညီပျီၣ်ကျီၣ်ကညၢတကျီၣ်ဟုတ့ၢ်, ကျုၢ်စပျၢ်ကျီၣ်ဟုတ့ၢ် နကျီၣ်ပျီၣ်တၢ်တၢ်နချ့ခါမကျီၣ် နချ့ကျိၣ်မကျီၣ် နတၢ်ပျၢ်ဟဲမကျီၣ်မလၢကျီၣ်လူ တ့ၢ်ကျိၣ်မကါ တစုတစုပကျီၣ်ဟါနပျဲၢ်ခါ ကျ့တိၢ်ကျီၣ်ပကါနကျီၣ်အဟါမီၤကျဲကျးမံၤ အဃိဒၣ်န့ၣ်နီၤ, အိၣ်ဒၣ်န့ၣ်ဝဲဒၣ် ဒီးပှၤတဝီဖိမၤစၢၤန့ၣ်မ့ၢ်လံ အကစၢ်န့ၣ်သးဆံး တဲဝဲနီၤ, သးဆံးခီဖျိလၢနီၤ ဖိအိၣ်ဒီးထံၣ်ဝၤနီၤ, ဒီးဝၤဂၤဒီးဟးဂၤလီၤမၢ်ပၢ နသုသးအိၣ်လံ သုမၤစၢၤန့ၣ်မ့ၢ်လံ တဲဝဲဒၣ်, ယဝၤတဂၤဒီး ခးလီၤခီၣ်ဒီးလီၤမၢ်ဒီး မ့ၢ်အတၢ်ဆိကမိၣ်အတၢ်စ့ကူယါလဲၣ်ကယၤတဘၣ်ယဲဝဲ ခီဖျိလၢအပျံၤအဖိတဂၤန့ၣ်ခီဧါ, တၢ်ဒီးတၢ်တသ့ၣ်ညါယဲဘၣ်နီၤ, အဃိဒၣ်န့ၣ်ဒီး တၢ်ကစီၣ်ခါဟဲထီၣ်န့ၣ်ဒီး ပှၤလီၤဆီလီၤလးအဃိဒၣ်န့ၣ် အဝဲဒၣ်တဲဝဲဒၣ် ခံမံၤတမံၤဃီဒီး အဝဲ သးဖိတဂၤအံၤနီၤ အခိၣ်သၣ်ခံနွံဖျၢၣ်အံၤန့ၣ် သးမၤတဘၣ်ယဲဘၣ်နီၤ, အဝဲဒၣ်မ့ၢ်ဒၣ်တၢ်လၢမိၢ်သးဟဲထီၣ်ဒုးလၢခိၣ်ဒီး ကွၢ်လီၤဒီး ပကမၤဒ်လဲၣ်နီၤ, ပကွၢ်ဒီးလီၤပျံၤဒုးလီၤပျံၤတဘိယဲ, အဃိဒၣ်န့ၣ်ဒီး အဝဲဒၣ် အတလိၣ်ဘၣ်နီၤ, အတလိၣ်ဘၣ်, ဟဲကဲထီၣ်ပဖိဒီးပဘၣ်ကွၢ်လီၤ တဲဝဲနီၤ, အဃိဒၣ်န့ၣ် ဝံၤဘျီန့ၣ်နီၤ ညံၣ်ပျိၣ်တကျိၣ်ဟၣ်ပျိၣ်ကၠိၣ်, တံၢ်ကျိၣ်ကၢ်တကျ့ဟ့ၣ်ဖိ ပလိၣ်ပလိၣ်မးပျၢ်ပျၢ်ဆံန့ၣ်ကျီၣ်တၢ်ဟးပျ့ ကၠိၣ်ကျီၣ်မလၢ်ကျီၣ်န့ၣ် ကျ့ပျီၣ်ဟးတၢ်ပျူၤ တဲဝဲ, တဲဝဲဒၣ်ဟူထီၣ်ဂၤဒီးဝဲလၢ အဝဲဒၣ်အဲ ပှၤဒိၣ်ပှၤပှၢ်သ့ၣ်တဖၣ်အအိၣ်နီၤ, ပှၤဒိၣ်ပှၤပှၢ်သ့ၣ်တဖၣ်အအိၣ်ဒီး ဒ်သိးလၢ ပကတဲလဲၣ် ထံဂုၤကီၢ်ချၢနီၤ, ပှၤဖီၣ်လီၤလၢ Facebook မး ပှၤမၤ Facebook ဒီး ပှၤညီဒိၣ်ထံကီၢ်ချၢသ့ၣ်တဖၣ်ထံၣ်လီၤဝဲဒီးအ့နၤ, တၢ်မၤတခိၣ်အံၤဒုး တမီၢ်ညါဒုးကမၤဒ်လဲၣ်နီၤ, အဝဲဒၣ် ဘၣ်ဒီးကဘၣ်လဲၤမၤစၢၤဖိသၣ်နီၤ, အလီၤဆီဒၣ်တၢ် ပှၤလၢကဟဲမၤစၢၤန့ၣ် အိၣ်ဝဲဒၣ်လၢကီၤလၤကီၢ်တဘ့ၣ်နီၤ, ကီၤလၤကီၢ်ကိးဝဲဒၣ် India န့ၣ်နီၤ, တၢ်လၢ India ကီၢ်န့ၣ် အကဲဒၣ် ကီၤလၤကီၢ်တဘ့ၣ်လၢအဝဲဒၣ်ဘၣ်ဃးလၢ တၢ်အိၣ်ဖျဲၣ်လီၤ အဝဲဒၣ်အလီၤတိၢ်လီၤဆီယါဒ်န့ၣ်ဒီး အကွၢ်လီၤဆီနီၤ, မ့မ့ၢ်လၢအဝဲဒၣ် အလီၤဆီဝဲဒၣ်န့ၣ် ကဟဲမၤစၢၤဝဲနီၤ, ကွၢ်ဝဲဒၣ်န့ၣ် ခီဖျိလၢအတၢ်ကဲထီၣ်တဲဝဲဒၣ်တၢ်အဝဲဒုး ကတဲယၤနီၤ 60 ကဲးဟဲအိၣ်ဖျဲၣ်ဒီးဂၤလံ ဘၣ်ဒီးတဲဝဲနီၤ, အလီၤဆီဒၣ်တၢ်လီၤ, 60 ကဲးဒုးကဟဲအိၣ်ဖျဲၣ်လီၤဒုးဒၣ် ပမ့ၢ်တဲမးမးအကမ့ၢ်ညီကဲ ပကယၤတဘၣ်ဘၣ်, မးအတမ့ၢ်ပကယၤတဘၣ်ယံၤဘၣ်, အဃိသတးန့ၣ်နီၤ တၢ်အိၣ်ပာ်လၢခံလၢပျၢၤဒုးကအိၣ်ဒၣ်ယဲ တၢ်လၢခံလၢပျၢၤပှၤတဲဒိတဲကိၤဝဲနီၤ, ပနၢ်ဟူဝဲဒုး မ့ၢ်ဟဲအိၣ်ဖျဲၣ်လီၤခိဧါ, အမ့ၢ်အိၣ်ဖျဲၣ်လီၤခိဒုးဆိကမိၣ်ဒုး ပှၤကဘၣ်ဒၢထီၣ်ဃာ်လၢအသီအိၣ်တဂၤမးနီၤ, ဒ်သိး ကလဲၣ်ပကတဲမးလၢ 60 ကဲးဒုးနသ့ၣ်ညါတၢ်လီၤ, အဝဲန့ၣ်ဘၣ်ဃးလၢ အကစီၤဒုးဒၣ်ဒုး အဝဲ ပှၤလၢအတီတဒၢဒုးဘၣ်ဒီးကဘၣ်ပၢၢ်ထီၣ်ဂၤတဂၤ, မ့ၢ်ပၢၢ်ထီၣ်လၢခံဒုးအိၣ်ဖျဲၣ်လီၤလိၤလိၤ, လိၤလိၤကအိၣ်ဖျဲၣ်ဂၤဘၣ်ဒၢဂၤဒီးနီၢ် 15 လါဒီးတဂၤဂၤဒုး, နခိၣ်ယဲလဲၣ်န့ၣ် အဝဲခွံခွါဟီၣ်ခိၣ်ဘၢၣ်ချၢဃံဒုး, မ့ၢ်နၤယၤပှၤဒုးဘၣ်ဒီး ကထွဲတဘျုးတၢ်နီၤဝဲန့ၣ်ဒုး အဝဲဒၣ် တၢ်ကစီၣ်ခါအံၤဒီး အလီၤဆီလီၤလးဒိၣ်မး အဃိတၢ်န့ၣ်ဒီး ဟဲတဲပျးတမုၢ်တကိးသ့ၣ်တစဲးနီၤ, တၢ်တခါဒီးအဟဲလီၤဝဲ ပှၤလီၤဝဲဒုးအိၣ်ဒီဒိၣ်မး တၢ်မ့ၢ်ပှၤထံၣ်လၢတလၢၤတဲဘၣ်ယဲနီၤ အလီၤဆီဒၣ်တၢ်နီၤ, အဃိတၢ်န့ၣ် လၢအလီၤဆီခိၣ်န့ၣ် အဲၣ်ဒိးဟဲတဲတစဲး, နသ့ၣ် အဝဲဒၣ် တၢ်ကစီၣ်ခါဒုး အဟဲဝဲလၢ သတင်းခေါင်းစဉ် နိုင်ငံမ နိုင်ငံ မးနီၤ, တၢ်ခါန့ၣ် ယဟံးန့ၢ်လၢန့ၣ်န့ၣ်နီၤ, အဝဲဒၣ် တၢ်ကစီၣ်တခါဒုး ဟးထီၣ်အါတက့ၢ်လၢတၢ်လီၤတိၢ်လီၤဆီအါယဲလီၤ, အဝဲဟးထီၣ်တၢ်လီၤတိၢ်လီၤဆီမ့ၢ်အါန့ၣ် အဝဲဟဲတဲလီၤမးမးယဲလီၤနီၤ, ယလဲၤဟံးန့ၢ်တၢ်ဒီး ယကွၢ်လီၤက့ၤဒီး ယတဲပျးဒီးဒီပုၢ်ဒီဝဲၢ်သ့ၣ်ကဲနီၤ, ဒီးတတဲအါတဲဝဲလီၤဒီပုၢ်ဝဲၢ်သ့ၣ်နီၤ လၢ တနံၤညါဃီဒုးကတဲယါလဲၣ်နီၤ, ယအိၣ်ဒီးယတဲပျးတၢ်ကစီၣ်အခါဒီး မ့ၢ်အမ့ၢ်တမ့ၢ်ဒီး ကယၤတဘၣ်ယဲဘၣ်နီၤ, တၢ်ယထံၣ်ယၤဒီးယတဲယါန့ၣ်လီၤ, ဒီးဒီပုၢ်ဝဲၢ်လၢကွၢ်ယတၢ်မူကိးဒံကဘၣ် စံးဘျုးသုတလၢကၠီနီၤ, မ်သုကအိၣ်မုာ်ဆိးပၢၤ အိၣ်ဆူၣ်အိၣ်ချ့လၢဟံၣ်ဖိဃီဖိကိးဒံကိးဂၤနီၤ, ကတဲဘၣ်က့ၤယွၤဆိၣ်ဂ့ၤနီၤ, bye.